วัสดีครับ ဂီၤနံၤဟါလၢအဂ့ၤ FC လီၤအဲၣ်ဒီးပရံသး ဒိၣ်တၢ်ဂ့ၤကိးဂၤကိးဂၤနီၤ, ယတမုၢ်တကိးကိးဂၤနီၤ, တနံၤညါအံၤ ဆိကမိၣ်ယဟဲတဲလီၤတၢ်ဒိတၢ်တဲာ်တစဲးဖိ, အဘၣ်ဃးလီၤလၢယပၢ်အဂ့ၢ်အကျိၤနီၤ, ပှၤတဲယပၢ်လၢညါအတဲတၢ်ဂ့ၤမး, အပြိကလံၤဂ့ၤမး, စးထီၣ်လၢမုၢ်ဂီၤခါန့ၣ် တုၤလၢမုၢ်ဟါဆွံနီၤ, ဘၣ်ဆၣ်ဒီး အဖိခဲလၢာ်ဒီး မ့ၢ်လီၤစဲးအပၢ်ဒီး မ့ၢ်ဝဲကၠီသ့ၣ်ဃံတဂၤနီၤ, ကၠီသ့ၣ်ဃံန့ၣ်ပြိဂ့ၤမး နမၤက့ၤအီၤ, တမုၢ်တကိးကတဲဘၣ်သ့ၣ်ယါလီၤ, အပြိဂ့ၤတတဲလၢၤဘၣ်ဝဲဂၤန့ၣ်, နလဲၤဆ့ၣ်နီၤဒီးအဝဲန့ၣ်, ပှၤဟံၣ်ကီၢ်လံပူၤအဝဲ တပျၢ်ဒံးဟံၣ်ကီၢ်လံပူၤ အဝဲလဲၤတၢ်တပူၤပူၤန့ၣ် မ့ၢ်ပာ်လဲၤကၠီသ့ၣ်ဃံန့ၣ် ပှၤလဲၤဝဲမုာ်မးနဝဲ လဲၤမုာ်ကိးဂၤဒံးလီၤ, အမ့ၢ်တပာ်န့ၣ် ကးဝဲက့ၤ ကၠီသ့ၣ်ဃံဟဲယၤတဂီၤညါအံၤ, ပှၤကးယၤန့ၣ်မး, ဘၣ်ခီဖျိလၢအဝဲပြိဂ့ၤဒ်ယၤ မ့ၢ်ပာ်ဒီးအဝဲန့ၣ်မၤသး, ပှၤဖံးတၢ်မၤတၢ်, လီၤဘှံးနာ်က့ၤ အဝဲတၢ်သးဖုအိၣ်မး လဲၤသးန့ၣ်ကဲ, ယပၢ်န့ၣ်အပြိဂ့ၤယၤတက့ၢ်အီၤဒ်ဒီး, အိၣ်ခိးကွၢ်လၢကဲ, ယကလဲၤတဲဘၣ်အဂ့ၢ်ခဲကိာ်နီၤ. ဖါတံၢ်, လၢညါနၢ်ဟူဖုဖုန့ၣ် ပှၤတဲဝဲအပြိဂ့ၤမး အတဲဂ့ၤမး, ဘၣ်သးနၢ်ဟူဒီးကွၢ်အဂ့ၢ်နီတစဲး နတဲပၠးကသ့ယၤမး. နကၢ်ယၤန့ၣ်, ဒီး နဖုဒုး မ့ၢ်တဲလၢာ်ဒ်ဒီး အပြိဂ့ၤမး, အပြိဖးဂ့ၤညါ, တမ့ၢ်လၢပှၤတဲဝဲကၠီၤဒုးဘၣ်, စးထီၣ်လၢအဝဲမုၢ်ဂီၤခါန့ၣ် တုၤလၢမုၢ်ဟါဆွံန့ၣ် အဝဲတဲတၢ်ကိးမုၢ်နံၤလီၤ. ပှၤကညီလၢမ့ၢ်လဲၤဘၣ်လၢအအိၣ်ဂၤဂၤန့ၣ်, မ့ၢ်တုၤဖဲအအိၣ်ဘျီန့ၣ် အဝဲတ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 ၢ်န့ၣ် ပှၤကနၣ်န့ၣ် ပှၤလဲၤတသ့က့ၤတသ့လၢၤဘၣ်န့ၣ်, ဘၣ်ဘၣ်မုၢ်ဟါဆွံန့ၣ် မံလိာ်ညီအိၣ်ခဲလၢာ်နီၤ. တၢ်မ့ၢ်သးဒီး နမ့ၢ်မိၣ်သးနၢ်ဟူအဂ့ၢ်ကျိၤဒီး ယတဲဘၣ်နသ့မး, နမိၣ်သးနၢ်ဟူကၢ်လၢမ့ၢ်လဲၣ်. ဒီးဖါတံၢ်, နအိၣ်ဘၣ်လၢဖုဖုဖးယံာ်ညါယဲဒီးလၢညါ, တမံၤတဂ့ၤ တမံၤတမံၤဂ့ၤ ကွၢ်လၢနတဲဘၣ်န့ၣ်ဒီး ဘၣ်သးနၢ်ဟူဒီးယဲန့ၣ်လီၤ. ဒီးဖုလၢမုၣ်, နမ့ၢ်မိၣ်သးနၢ်ဟူဒီး ဖါတံၢ်ကတဲပျးနၤမး, မ့မ့ၢ်နဖုဒုး အလၢအိၣ်လၢကီၢ်လးခါန့ၣ် လၢပယီၤကီၢ်ခါန့ၣ်န့ၣ် လၢပကညီကီၢ်ဆၣ်ခါန့ၣ် အအိၣ် ဒ်သိးလၢပယီၤန့ၣ်ဟဲဖီၣ်ပီးတၢ်မး, သုပယီၤဟဲဖီၣ်ပီးတၢ်ဘျီန့ၣ် နစံၣ်ယစံၣ်ဘျီန့ၣ် အဝဲန့ၣ် တမ့ၢ်လၢအတဲဂ့ၤဘၣ်, နစံၣ်စံၣ်ဘျီန့ၣ် လဲၤဖဲတဒူၣ်န့ၣ် တပျၢ်ဖိန့ၣ် ပှၤတနၢ်ဃုာ်ဝဲနီတဂၤဒီး ပာ်စံၣ်ဒၣ်ဝဲတပျီ, အဝဲအိၣ်တီၢ်တဂၤလီၤဖဲန့ၣ်. ဒီးဖါတံၢ်, ပာ်စံၣ်ဒၣ်ဟုၣ်ဖုဖုလၢပျီဒီး အဘၣ်မတၤလီၤ. ဒီး ပှၤစံၣ်ဒၣ်ဟုၣ်အဝဲဝဲ, ဘၣ်မနုၤနသ့ၣ်ညါ, အဝဲန့ၣ်အမံၤန့ၣ် ပှၤကညီန့ၣ် ပှၤမံန့ၣ် ဝဲပှၤမံကစုကစုလီၤ အဝဲန့ၣ်မံသးသီၣ် ကြီ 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 ဃိဃိန့ၣ်, ပှၤကိးတကဲနီတဂၤဘၣ် ပှၤအိၣ်တဘူၣ်ဘၣ်, အဝဲဒ် ဝ့ၢ် ပှၤတဂၤန့ၣ်တဲ ဟ့ၣ်ဟ့ၣ် ဒ်လီၤဒ်လီၤတဲဝဲ, အတဲယဲန့ၣ်မး, အဝဲ မ့ၢ်ပှၤတဂၤဒ်နအိၣ်ဒီးဝဲဒ်ယယပယီၤဖီၣ်နၤချုးတဲဝဲ, အတဲယဲန့ၣ်မး, တစဲးဒၣ်န့ၣ် ဟဲဟဲ ဒ်ဂီၤဒ်ဂီၤ, နဒ်ယဒ် လီၤမၢ်ပျီဝဲအိၣ်တီၢ်တဂၤန့ၣ်ဖဲ သ့ၣ်ခီၣ်ထံးန့ၣ်, မံသးသီၣ်ကြီ ကြီ ကြီဖဲန့ၣ်လီၤ. ဒီးအမံနီၢ်သးဝီ အတထံၣ်ဘၣ်ညီနီတဂၤလၢၤဒီး အမၤကဲကလီၤန့ၣ်. အနီၢ်သးဘျီဒီး အတထံၣ်ဘၣ်ညီနီတဂၤဝဲဒီး ဝ့ၢ် ပှၤတကျါအံၤဒုးဒီး စံၣ်ဒၣ်န့ၢ်ယၤတပျီဒ်လဲၣ်, မ့ၢ်ကလီၤမ့ၢ်လီၤ, ဒီးအိၣ်ယၤတဂၤလီၤမၤကလီၤ, အတဲယဲန့ၣ်မး, ဒီးအဝဲဒီးဟိးထီၣ်ဒီး ဝ့ၢ် လဲၤသံက့ၤတဘၣ်လီၤဝဲဒီး ဟဲက့ၤဝဲ က့ၤဝဲ ဟဲက့ၤဝဲကနၣ်ဝဲ, ဟဲက့ၤဝဲကနၣ်ဝဲ, ဟဲက့ၤတုၤလၢဒၢးန့ၣ် နဖုန့ၣ်ဒီး အန့ၣ်န့ၣ်တကးဘၣ်မး, အအိၣ်လၢန့ၣ်န့ၣ် ဟဲထီၣ်မၤတၢ်လၢဝဲ လၢတီၤပျၢ်ဒ့, အဝဲမ့ၢ်လၢမူတၢ်လူၢ်ခိၣ်န့ၣ် ဝဲပာ်ခူၣ်မါန့ၣ်, ပာ်ခူၣ်မါန့ၣ် အဝဲန့ၣ်ဒီး ဟဲထီၣ်မၤတၢ်လၢဖိသၣ်ခွါခါလံ, လၢညါဘီၣ်ခါလံ, ဟဲထီၣ်မၤတၢ်ဖဲန့ၣ် အိၣ်ပြိကရံ တမၤတၢ်နီတမံၤ မုၢ်ဆ့ၣ်ဆ့ၣ်ဒီးပြိ, မုၢ်ဟါဟါဒီးပြိ, မုၢ်ဆ့ၣ်ဆ့ၣ်ဒီးပြိ မုၢ်ဟါပြိ အဃိန့ၣ်ဝဲ ယံာ်ယံာ်န့ၣ်ဝဲ ပနၢ်အဝဲ ဒ်သိးလၢအပြိဂ့ၤန့ၣ်ဒီး နၢ်ဟူဒီးတုၤလၢအဝဲလၢခၢၣ်သးန့ၣ် ဘျီညါန့ၣ်န့ၣ် ဟူအတုၤလၢခၢၣ်သးဘျီန့ၣ် ပှၤကညီသုးဖိဂၤန့ၣ် အကဲ ဒ် ဒ်သိးလၢပကတဲဝဲဒ်လဲၣ်ဝဲ ကဲထီၣ်ခိၣ်ဘၣ်ဒၣ်ဖိက့ၤ, ဘၣ်ဆၣ်လၢတၢ်ကူၣ်ဘၣ်ကူၣ်သ့လၢအဝဲပှၤကညီကီၢ်ဆၣ်ဒီး အဝဲသိၣ်လိသးဝဲ ခဲလၢာ်ခဲလၢာ်န့ၣ် တၢ်ကူၣ်ဘၣ်ကူၣ်သ့ဒီး မ့မ့ၢ်တဲခဲလၢာ်ဒီး လၢအဂီၢ်ဒီးတအိၣ်လၢၤဘၣ်မး. အဝဲတဘျီညါန့ၣ် စးထီၣ်ဖဲန့ၣ် အဝဲလဲၤသိၣ်လိသးလၢအမဲရကၤန့ၣ်, လၢ USA အမဲရကၤန့ၣ်နီၤ. ဘျီညါန့ၣ်န့ၣ် အဝဲအတၢ်ကူၣ်ဘၣ်ကူၣ်သ့လၢပှဲၤဘျီန့ၣ် အဝဲဟဲက့ၤမး, အနၢ်ဟူလၢနဖုန့ၣ် အတဲတၢ်ဂ့ၢ်အဃိန့ၣ် သးမိၣ်သးတိၢ်ဒီးတထံၣ်န့ၣ် တၢ်ပူၤဘၣ်တဘိဒီး အအိၣ်ဒီးဝဲကရၤကိးဝဲ သးမိၣ်သးတိၢ်တဲတဲလီၤ. ယံာ်ယံာ်ဒီးဝဲ ကးပလၢဝဲဒီး တၢ်ပူၤဘၣ်ဂၤန့ၣ်အိၣ်ဖဲလဲၣ်. ပှၤတဲအီၤအိၣ်လၢဝဲမဲၢ်တရံးထံဝၣ်တပၤ နထီၣ်ကစၢၢ်ခိၣ်န့ၣ်, အဝဲ ကျ့ၣ်ကျိန့ၣ် ဟဲထီၣ်ကျ့ၣ်ခံအူထံယါန့ၣ် နထီၣ်ကစၢၢ်ခိၣ်န့ၣ် လၢထးန့ၣ်ပာ်ခူၣ်မးန့ၣ် နလဲၤကးကျၢၤလီၤ တဲဝဲဒ်န့ၣ်မး. ဒီးဖါတံၢ်, နသုးခိၣ်ဖိဂၤန့ၣ် အလဲၤလၢဖုဖုအိၣ်ဘၣ်, အလဲၤတိလၢဖုဖုယီၤ. အဟဲထီၣ်လၢနဖုအိၣ်ဒီး အဟဲဘၣ်မး, ဘၣ်ဆၣ်ဒီးဝဲဟဲန့ၣ်န့ၣ် အဝဲကးဝဲတတီၤတတီၤ ဘၣ်တီၤတီၤဘၣ်တီၤဒီး အဝဲကးဝဲဖဲ ဟဲထီၣ်တုၤဖဲကျ့ၣ်ကျိန့ၣ် အကးဘၣ်ညီ, တၢ်လၢဖါတံၢ်မီၤထိန့ၣ် အိၣ်ဖဲလဲၣ်, ဒီးနဖုန့ၣ်အမံၤလၢမီၤထိမးန့ၣ်, မီၤထိ, မီၤထိ, လၢယိၤဃိန့ၣ် နၢထိနီၤ. ပှၤတဲအီၤ, ဖါတံၢ်မီၤထိဒီး အလဲၤထီၣ်ခူၣ်တၢ်လၢမါခိၣ်န့ၣ်, ပှၤတဲယၤန့ၣ်, အံၤနလဲၤထီၣ်ကျဲဘိဘၣ်လီၤ. အဝဲန့ၣ်အိၣ်အိၣ်ဒီး ထီၣ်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 ဝဲကစၢၢ်န့ၣ်ဘျီဒီး ပာ်ထီၣ်ဝဲတုၤထီၣ်လၢ အလဲၤအီၣ်မါန့ၣ်, နဖုန့ၣ်အိၣ်လၢအလဲၤမါတီၤနီၤ. အဝဲတုၤဝဲဖဲအီၣ်မါဘျီန့ၣ် အဝဲတၢ်လၢမါန့ၣ်အိၣ်တတီၤတီၤတီၤဒ်ယၤ, ယၤဖးလဲၣ်မါ ပျ့ၣ်လ့ခိၣ်မါမ့ၢ်ဝံၤဒီး အလဲၤမါအီၣ်မါအိၣ်ယၤန့ၣ်မး, အဝဲန့ၣ်တုၤထီၣ်ဖဲအီၣ်မါန့ၣ် အဝဲကးပလၢပှၤညီတဂီၤလီၤ. အအံၤ ဖါတံၢ်မီၤထိန့ၣ် အအိၣ်ဖဲအီၣ်မါယၤ, ပှၤတဲတမ့ၢ်ဘၣ် နဘၣ်လဲၤထီၣ်လၢထးဒံး လၢအဝဲအလဲၤမါတီၤန့ၣ်, နလဲၤတုၤလၢန့ၣ် နထံၣ်လီၤတဲဝဲ. ဒီးဖါတံၢ်, နသုးဖိဂၤန့ၣ် အဘၣ်လဲၤလၢဖုဖုအိၣ်လၢမါပူၤန့ၣ်, အလဲၤထီၣ်, ဘၣ်လဲၤထီၣ်ကစၢၢ်ဖးထီန့ၣ် လဲၤဝဲတုၤဝဲ. ဒီး သုးခိၣ်ဖိဂၤန့ၣ်ဒီး လဲၤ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 ဝဲဒီး ဘၣ်ထီၣ်ကစၢၢ်ဖးထီညါယဲ, တၢ်လၢအဝဲကျ့ၣ်ကျိဒီးအဝဲအီၣ်မါန့ၣ်နီၤ, ဘၣ်ထီၣ်ကစၢၢ်န့ၣ် အိၣ်တနၣ်ရံၣ်ဖိဖိ, အလဲၤထီၣ်ဝဲဒီး အလဲၤဝဲတုၤမး. တမ့ၢ်ဘၣ်ဖါတံၢ်, နတဲသုးခိၣ်ဖိဂၤန့ၣ် တၢ်ကူၣ်ဘၣ်ကူၣ်သ့ဖးအါန့ၣ် နတဲပၠးကွၢ်နီတစဲးသ့ယၤ. တဲပၠးသ့ဝဲ, သုးခိၣ်ဖိဂၤန့ၣ် အတၢ်ကူၣ်ဘၣ်ကူၣ်သ့ဂ့ၤမး ယတဲဘၣ်နၤလံမုၢ်ကီၢ်န့ၣ် ဒ်သိးကနီၢ်ကီၢ်ဆၣ်န့ၣ် အဝဲတၢ်ကူၣ်ဘၣ်ကူၣ်သ့န့ၣ် တအိၣ်လၢၤဝဲလၢအဂီၢ်န့ၣ် အဝဲလဲၤသိၣ်လိသးလၢအမဲရကၤန့ၣ် အလဲၤမၤလိသးဒ်သိးလၢအဝဲ ကဘီယူၤန့ၣ်လီၤ. ပှၤဖုလၢကဘီယူၤပူၤန့ၣ် အဝဲဖုလီၤဝဲနီၤ. အလဲၤသိၣ်လိသးလၢအဝဲ ဒ်သိးလၢဒ်ယၤ ကဘီယူၤလဲၤဒ်ဂီၤန့ၣ်တၢ်ဖီဖီန့ၣ် ပှၤဖုလီၤ ပှၤသုးဖိဖုလီၤဖုလီၤန့ၣ် အသိၣ်လိသးယၤန့ၣ်မး. အကဲကမဒိၣ်လၢအဝဲ ကမဒိၣ်လၢအဝဲဖုလီၤလၢကဘီယူၤပူၤမး ယၤန့ၣ်မး. အတၢ်ကူၣ်ဘၣ်ကူၣ်သ့ အဝဲန့ၢ်ဝဲတၢ်တခါန့ၣ် အဝဲဟဲက့ၤမး ယၤန့ၣ်မး. သုးခိၣ်ဖိဂၤန့ၣ်ဒီးအဝဲ ဒ်သိးပတဲမုၢ်ကီၢ်န့ၣ် အဟဲထီၣ်တုၤဝဲဖဲအလဲၤမါန့ၣ်ဒီး ကးဝဲပှၤကညီ အီၣ်မါ ကးဝဲပှၤကညီန့ၣ် ဖါတံၢ်မီၤထူန့ၣ် မ့ၢ်အအိၣ်ဖဲလဲၣ်. ပှၤတဲအီၤ နဟဲတၢ်တုၤဖဲအီၣ်မါန့ၣ်လီၤ နဘၣ်လဲၤအိၣ်တစဲးဖိဒံး, နလဲၤတုၤလၢအဝဲအလဲၤမါန့ၣ် နကးအီၣ်ပှၤကညီန့ၣ် အဝဲ အကျၢၤလီၤမး. တဘျီညါန့ၣ်န့ၣ် အဝဲလဲၤထီၣ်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 တုၤဝဲလၢအလဲၤမါန့ၣ်လီၤ. အကးဝဲ တမ့ၢ်ဝဲယဲ တၢ်လၢဖါတံၢ်မီၤထူန့ၣ် မ့ၢ်အဒဲအိၣ်ဖဲလဲၣ်. မ့ၢ်အတုၤလံယဟဲဒၣ်အံၤ, အဝဲပိာ်မုၣ်ဖၣ် အဝဲတၢ်ဖုပၢ်တၢ်မုၢ်ပှၢ်ကျါန့ၣ်တဲအီၤ, တၢ်ဖိဒိၣ်ဧၢ နဟဲဒၣ်တုၤထီၣ်လံ, တၢ်မ့ၢ်သး အဒဲန့ၣ် အိၣ်လၢန့ၣ်လၢန့ၣ်, မ့ၢ်အကစၢ်အိၣ်ဂၤဒ်သ့ၣ်ညါဘၣ်နီၤ, နလဲၤကွၢ်ကွၢ်လီၤမး ယန့ၣ်မး. အဝဲတၢ်မိၢ်ပှၢ်တဲယန့ၣ်ဘၣ်ဒီး ဖိဒိၣ်ခွါသုးဖိဂၤန့ၣ်ဒီး သုးခိၣ်ဖိဂၤန့ၣ်လဲၤလီၤ, လဲၤလဲၤလဲၤတုၤဝဲလၢနဖုအိၣ်န့ၣ်တၢ် တုၤလၢနဖုအိၣ်ဘျီန့ၣ် အဝဲကွၢ်စူၣ်ထီၣ်ဝဲ အဝဲလဲၤတုၤဖဲဃီတိာ်ခိၣ်န့ၣ် အဝဲကိးထီၣ်ဝဲ, အၢ ဖါတံၢ်ဧၢ ဖါတံၢ်, နဖုဂီၢ်န့ၣ်သီၣ်ထီၣ်ဧၢ, တၢ်ဒုးဒီးတၢ်ဖိဒိၣ် တၢ်လၢဖါတံၢ်မီၤထူန့ၣ် အဒဲအိၣ်ဖဲလဲၣ်. အါ, တၢ်လၢဖါတံၢ်မီၤထူန့ၣ်ဧါ, ယၤလီၤ ယၤလီၤ, ဟဲထီၣ် ဟဲထီၣ်လံ ဟဲထီၣ်လံ တဲဝဲ. အခါန့ၣ်န့ၣ် အဝဲပှၤအီပံၤဆူၣ်မးလၢညါန့ၣ်နီၤ, ပှၤအီပံၤနာ်က့ ပှၤတဖီၣ်ဝဲဘၣ်, ပှၤတဖီၣ်ဝဲဘၣ်, အီကွၢ်လၢကအီကဲန့ၣ်လီၤ. အဝဲန့ၣ် နဖုန့ၣ်မ့ၢ်နီၤလၢဖျၢၣ်ကပူၤခီၣ်ထံးန့ၣ်နီၤ, ဒီးပူမီတဖျၢၣ်နီၤ, ဆဲးတၢ်ကျဲကလဲာ် အၢ တၢ်ဖိဒိၣ်ဟဲထီၣ်လံ. ဖိဒိၣ်ဂၤန့ၣ်ဒီးဟဲထီၣ်ဝဲဒီး သုးခိၣ်ဖိဂၤန့ၣ် ဟဲထီၣ်ဝဲဒီးဆ့ၣ်နီၤဝဲဆီ, တၢ်ဖိဒိၣ် နတမၤနီတဖျၢၣ်ယၤ. ပှၤသုးခိၣ်ဖိဂၤန့ၣ် တဲထီၣ်ထံဃီလီၤ. ဖါတံၢ်မ့မ့ၢ်သးဒီး ဘၣ်ဆၣ်ဒီးလၢဝဲ တၢ်မုာ်တၢ်စွဲၣ်ဒီး သးတမၤနီတဘျီဘၣ်, သးတမၤ ဖါတံၢ်, သုးခိၣ်ဖိဂၤဒုးဝဲဒီး တၢ်အိၣ်မူလၢအကၢ်ဂီၢ်န့ၣ် ဖးဂ့ၤညါမးနီၤ. မ့ၢ်ကနၣ်ဒီးလၢအပိၢ်တၢ်တဲတၢ်ဒီး အိၣ်မူန့ၣ်ဘၣ်ဒီးကဂ့ၤဖးဒိၣ်ညါ, လီၤဂာ်မးဒ်သိးလၢအဝဲတၢ်မုာ်တၢ်စွဲၣ်ဒီး တမၤဘူးဝဲနီတမံၤဘၣ်မး. တၢ်ယဆိကမိၣ်ဒုးဒီး ပှၤတၢ်ကူၣ်ဘၣ်ကူၣ်သ့ဂ့ၤ တၢ်ကူၣ်ဘၣ်ကူၣ်သ့ထီယါန့ၣ်ဒုး မ့ၢ်တၢ်မုာ်တၢ်စွဲၣ်ဒီး ယဆိကမိၣ်အတမၤဘၣ်မး. တဘျီညါန့ၣ်န့ၣ် အဆ့ၣ်နီၤဆီကျါန့ၣ် အဝဲနဖုန့ၣ် တတဲတၢ်နီတမံၤန့ၣ် အဝဲစးထီၣ်လံနီၤ. ဖါတံၢ်, တမ့ၢ်ပှၤယကစးနၤတၢ်တမံၤန့ၣ်, ဒီးနဖုတဲအီၤ ဒီးတၢ်ဖိဒိၣ် နကစးယမတၤဒုလဲၣ်, စးသ့မး, အတမ့ၢ်ဘၣ်ဖါတံၢ် သီၣ်နၤဝဲ အဝဲ ယနၢ်ဟူနၤအံၤ, အဝဲနပြိကလံၤဂ့ၤမး မ့ၢ်ယၤ နတဲဂ့ၤမး, နဖုဂီၢ်သီၣ်ယါလဲၣ်. ဒီးတၢ်ဖိဒိၣ်, ယပြိဘၣ်ဂ့ၤလဲၣ် ယတဲဘၣ်ဂ့ၤလဲၣ် ယတဲတၢ်ထမဒါထမဒါယါကိးမုၢ်နံၤလီၤ မ့ၢ်တဲဝဲ နဖုနသီၣ်ယါန့ၣ်, တဘျီညါန့ၣ် အဝဲစးထီၣ်အတၢ်ဂ့ၢ်တၢ်ကျိၤလံနၤဧၢ. တမ့ၢ်ဘၣ်ဖါတံၢ် ယၤအံၤအိၣ်ကီၢ်သူလ့ၤကီၢ်ဆၣ်န့ၣ် လၢခၢၣ်သးန့ၣ်, ဘၣ်ဆၣ်ဒီးလၢပှၤကညီကီၢ်ဆၣ်န့ၣ် အဝဲတၢ်ကူၣ်ဘၣ်ကူၣ်သ့န့ၣ် သးသိၣ်လိဒ်န့ၣ် တအိၣ်လၢၤဘၣ်မး. ဘၣ်ဆၣ်ဒီး မုၢ်တနံၤန့ၣ် ပှၤဆှၢသးလၢအဝဲ ကီၢ်အမဲရကၤန့ၣ် လၢ USA န့ၣ်လီၤ. သးလဲၤသိၣ်လိသး အဝဲလဲၤသိၣ်လိသးန့ၣ် သးလဲၤသိၣ်လိသးန့ၣ် တဲဝဲ တၢ်မၤလိလၢကဘီယူၤပူၤန့ၣ် သးဖုလီၤတဲဝဲ, ဘၣ်လဲၤဖုလၢကဘီယူၤပူၤန့ၣ်, တဘျီညါန့ၣ် ဖုလၢကဘီယူၤပူၤန့ၣ် အိၣ်ဒီးအဝဲ ကလံၤဒၢနီၤ, လၢပယီၤကိးလ့ၤထံ, အပၢ်လၢကလံၤဒၢ ဖါတံၢ် ပဖုလီၤန့ၣ်ဒီးကလံၤဒၢပူၤန့ၣ် ဘၣ်ဖုလၢကိးမုၢ်နံၤလီၤ. အဝဲတထံၣ်ဃီဒီး အဝဲနဖုန့ၣ် နၢ်ဟူလီၤ အဝဲဖုလၢကဘီယူၤပူၤန့ၣ်, အပၢ်လၢကလံၤဒၢဘျီန့ၣ်, နဖုန့ၣ်သီၣ်တဂ့ၤဒီး အိၣ်ခိးအိၣ်ခိးတၢ်ဖိဒိၣ်, ယကဖျးနတၢ်တဲစဲးဖိန့ၣ်, ဒီးန့ၣ်ဝဲ ဖါတံၢ် အသီၣ်ယၤန့ၣ်, နကတဲမတၤလဲၣ်. အအံၤ ဖိဒိၣ်န့ၣ် ယကတဲဘၣ်နၤနီၤ တဲဝဲ, နသုအခါအံၤန့ၣ် နသုလဲၤထီၣ်တၢ်မၤလိ ဝံၤဘျီန့ၣ် နတၢ်ဘူၣ်ဂ့ၤဒိၣ်မး, အဝဲတဲယၤန့ၣ် တၢ်ဖိဒိၣ် နလဲၤသိၣ်လိသးလၢအမဲရကၤန့ၣ် နတၢ်ဘူၣ်ဂ့ၤဒိၣ်မးဝဲ, အတဲဝဲယၤန့ၣ်မး နဖုသီၣ်ထီၣ်ဒီး ပှၤတၢ်ဖိဒိၣ် နတၢ်ဘူၣ်ဂ့ၤဒိၣ်မး, အဝဲဖိဒိၣ်ခွါန့ၣ် ကးယံာ်လီၤ သုးခိၣ်ဖိန့ၣ်, အကးဝဲ, ဒီးဖါတံၢ် တၢ်ဘူၣ်ဂ့ၤယၤလီၤ. တနတၢ်ဘူၣ်ဂ့ၤဝဲ တၢ်ဖိဒိၣ်, နဝဲနလဲၤသိၣ်လိသးလၢနဖုလၢကဘီယူၤပူၤန့ၣ် အပၢ်လၢကလံၤဒၢမး တဲဝဲ, လၢဖါတံၢ်စိၤခါန့ၣ် တဲဝဲ, ဖါတံၢ်စိၤခါန့ၣ် လဲၤမၤလိသးကဘီယူၤပူၤန့ၣ် ကလံၤဒိၣ်ကလံၤဒၢတဘၣ်လၢ ခွ့လီၤသူဃ့ယၤန့ၣ်လီၤ. ပှၤနကနၣ် အခွ့လီၤသူဃ့ယၤန့ၣ်လီၤ. ဒီးဖါတံၢ် အိၣ်လၢကဘီယူၤပူၤ ခွ့လီၤသူဃ့ယၤန့ၣ်ဒီး တၢ်တပာ်နီတမံၤဒီး ခွ့လီၤဘူၣ်ယၤ. ဒီးပသ့ၣ်ညါ ခွ့လီၤဘူၣ်လီၤဘူၣ်အသ့ၣ်ညါဘၣ် နဖုတဲဝဲဒီး တၢ်ခွ့လီၤသူဃ့ယၤန့ၣ် မ့ၢ်အခွ့လီၤခွ့ယၤ ပတဲဘၣ်တၢ်ပာ်ပြိမ့ၢ် နသ့ၣ်ညါတဲဝဲယၤ ကးနီၣ်ဒ်ဖဲန့ၣ်ဒီး အဝဲသုးခိၣ်ယီၤတဂၤန့ၣ်ဒီး နၢ်ဟူလၢပှၤ ဖါတံၢ်တဂၤဒီး ယတဲဒၣ်အမတီၢ်တုၤလၢအဝဲအမဲရကၤလီၤ, ပထံၣ်အမဲရကၤနီၤ ထံကီၢ်အမဲရကၤန့ၣ်ဒီး အဝဲခီၣ်ယခိၣ်ဘါယမၢပှၤအံၤ ခွ့လီၤသူဃ့ယၤန့ၣ်ဒီး တတဲာ်ဒ်ခွ့လီၤတဘူၣ်ဘၣ်မး ပှၤဒီးပှၤအပြိဂ့ၤဒ်ယသ့ၣ်ညါလံမး လၢအသးပူၤန့ၣ် ပှၤယဟဲကးကမၣ်တၢ်တဂၤအံၤ အဝဲ အိၣ်အိၣ်ဒီးအဝဲ ပကၢထီၣ်ခံ ပဃိးထီၣ်တတဲဘၣ်နဖုနီတမံၤ ကက့ၤသွး ဝံၤထီၣ်ဒီးထဲဖျၢၣ် ယဆိကမိၣ်န့ၣ်မ့ၢ်တုၤဝဲ တၢ်ပူၤပှၢ်ဂၤဒီး ယတဲဒၣ်တုၤလၢအပတီၢ်လၢအဝဲအမဲရကၤပတီၢ်လံဒီး အဝဲခွါယခိၣ်ဘါဒံး, ယမ့ၢ်တဲဒၣ်ပတီၢ်ဖဲအဝဲ ကိးမုၢ်ထံၣ်ဟးဂီၤဖဲအဝဲကညီကီၢ်ဆၣ်ပူၤဒီး ဘၣ်ဒီးတပ့ၢ်ဘၣ်. ယမ့ၢ်တဲနာ်က့ၤဘၣ်ဒီး ယတဲဝဲတန့ၢ်ဘၣ် အဝဲကၢက့ၤက့ၤသွး ဒီးဖဲသ့ၣ် သုးခိၣ်ဖိဂၤန့ၣ် အတဲဟီကဟဲထီၣ်တဲဒၣ်လၢဖုဖုဒီး နၢ်ဟူအီၣ်ဖုဖုတဲတၢ်တဲတတိၤဒီး ကၢခံက့ၤသွါဒုးဘၣ်ဒီးအပျံၤဖုဖုတတီၢ် အပျံၤဖုဖုဒီးအတပျံၤဘၣ်မး, ဘၣ်ဆၣ်ဒီး ယဆိကမိၣ်ဒီး လၢတၢ်ဆိကမိၣ်မး, အဝဲမ့ၢ်လဲၤလၢယကဘၣ်ဒိနးဟီၣ်ခိၣ်န့ၣ်ဘၣ်ဒီး အဝဲတနၢ်ဃုာ်ဝဲလၢၤဘၣ်, အဝဲပကၢခံပက့ၤအသွး, နဖုဃီဒီးမၤဘၣ်တၢ်ပအီပံၤဖိဒီး မ့ၢ်ဒီးပူၤမီဖျၢၣ်ဒီး မံနီၤတခၢၣ်ဒီး အဝဲ ဖျါကပူၤထံးန့ၣ်ဒ်ဧါ, ဟဲဝဲဖဲန့ၣ် တဝံၤဝဲပံၤကြီကြီကြီ မံနီၤဝဲဖဲန့ၣ်တဂၤန့ၣ်ဒီး ဖဲသ့ၣ် သုးခိၣ်ဖိဂၤဒုးဘၣ်ဒီး လၢခံဒုးအဟဲဝဲတဘူၣ်လၢၤဘၣ်, ကဲသိးနတဲန့ၣ် ဖုဖုဒုးဘၣ်ဒီး အကပြိဂ့ၤဃးဃ့ဘၣ်ဒီး သ့ၣ်ညါ, အပြိဂ့ၤတဂ့ၤယၤဒီး နကွၢ်လၢအဖိကဒါဖါသ့ခံန့ၣ်ဒီး ဒ်သိးယတဲနၤန့ၣ်လီၤ, သ့ၣ်ညါအဖိကဒါနာ်က့ၤပြိဂ့ၤခဲလၢာ်လီၤခါ, ဖိဒိၣ်မုၣ်ဒီး ပဆိကမိၣ်ဒီး နဖုအဂ့ၢ်အကျိၤဒီး ပကတဲဘၣ်မီၢ်လီၤနီၤ, ဘၣ်ဆၣ်ဒီး အဂ့ၢ်အကျိၤလၢအဝဲ အဂၤဖးဒုးအိၣ်ဒီဒူၣ်န့ၣ်နီၤ, အအံၤန့ၣ် ပတဲဖဲအဝဲခွ့လီၤကဘီယူၤပူၤလၢန့ၣ် ဒ်သိးလၢအဝဲ လဲၤထိအီၣ်န့ၢ်သ့ဒီး ပတတဲဒံးဘၣ်နီၤ, ပကတဲလၢခံဘျီနီၤ, တၢ်တခါန့ၣ် တခါဝဲတခါမး ပကတဲပၠးဘၣ်နီၤ, အဝဲပြိဂ့ၤယၤတဂ့ၤယၤန့ၣ် ဒ်လၢခံဒီး ပကတဲပၠးန့ၣ် ဒ်သိးလၢအဝဲ ပခးဝဲဒီးကျိန့ၣ် အတဘၣ်ဘၣ်န့ၣ်မး, မ့ၢ်အတဘၣ်ဘၣ်ကလၢမျိုးလဲၣ်, မ့ၢ်တဖုဒီး တၢ်ပပြိဝဲ, ပပြိဒီး သ့ၣ်ညါ, နကနၣ်မ့ၢ်ကဲ နကနၣ် နကနၣ်မ့ၢ်ကဲ နဒ်မ့ၢ်ယၤ, ဘၣ်ဂၤဂၤန့ၣ် အကနၣ်ဝဲတကဲဘၣ်ဝဲတတဲဘၣ်, အကနၣ်ကဲဝဲတတဲဘၣ် အိၣ်ဒီး လဲၤဝဲတကမဲာ်ကမဲာ်ကမဲာ်တုၤလၢမုၢ်ဟါဆံးဟါဆံး ကိးမုၢ်နံၤလီၤမး. ဒီးဖဲသ့ၣ် ဘၣ်ဒီးဖုဖုဒုး အဟဲလၢပြိဂ့ၤခါဒုး ဖးန့ၢ်ဒီကျီညါလီၤဝဲဒၣ်. ကဲ တမူတကိးသ့ၣ် အဝဲ video ဒီး ပမၤကတၢၢ်မီၢ်လီၤနီၤ, ဘၣ်ဆၣ်ဒီးယဟဲတဲလီၤဝဲယပၢ် အဝဲအဂ့ၢ်အကျိၤကဲဖိန့ၣ် ယပၢ်ပြိဂ့ၤနီၤ, ပၢ်ပြိ ပၢ်ပြိ အပြိဒ်သိးလၢအဝဲ အဖိခွါဖါသ့ၣ်ခံန့ၣ် ဘၣ်ဒီးကလူၤဝဲချ့ မ့ၢ်ယၤဒ်ယလူၤချ့ဘၣ်မး, အပြိဖးဂ့ၤယၤ okay, ပဟဲတဲပၠးယပၢ်ဂ့ၢ်ကျိၤကဲ တမ့ၢ်လၢ ယကၠီယဟဲတဲလီၤမ့ၢ်ဘၣ်မး, ယမိၣ်သးဒ်သိးလၢတမူတကိး FC သ့ၣ်ညါဝဲလၢယပၢ်တစဲးဖိယၤန့ၣ်လီၤနီၤ, ပှၤန့ၣ် ပြိဂ့ၤထံဆးလီၤ, ကးလၢမုၢ်ဂီၤန့ၣ်မုၢ်ဟါဆံး, မုၢ်ဂီၤမုၢ်ဟါဆံးကိးမုၢ်နံၤလီၤ, ဘၣ်ဆၣ်ဒီးပကတဲဘၣ်ယမီၢ်လီၤနီၤ, အဂ့ၢ်ကျိၤအိၣ်ဒီးဒ်ဒံး, ဘၣ်ဘၣ်တနွံတဘျီတနွံတဘျီလၢယဟဲတဲလီၤနီၤ, အဝဲ တမူတကိးနီၤ, okay, တမူတကိးလၢအဝဲ ကွၢ်စၢၤ ပတၢ်ဂီၤမူ ဒ်လၢ အဟံၣ်ဃ့ၢ်ဘါပှၤ တစဲညါန့ၣ် ပစံးဘျုးစံးဖှိၣ်နသုလၢၤဘၣ်နီၤ, ဘၣ်ဆၣ်နသုအဲၣ်ဘၣ်ယၤန့ၣ် ယသ့ၣ်ညါမး, နသုအဲၣ်ဘၣ်ယၤခိၣ်ဃိန့ၣ် မ့ၢ်အဲၣ်ဘၣ်ယၤတတဲာ်ဒုဒီး တဂၤလၢ ကိး like ကိး share တဂၤတ share တဂၤတ share ဖိနီၤ, ယဃ့ကညးဝဲနသု တဂၤတ share ကဲလီၤ, တဂၤတ share ဝဲန့ၣ်ဒီး ခံ share သၢ share မၤသ့ယၤဒီး တဂၤတ share တ share ကဲနီၤ, okay, တမူတကိး လၢဃ့ၢ်ဘါယၤ လၢအဝဲကွၢ်စၢၤတၢ်မူစဲန့ၣ် ကဲပကတဲယၤလဲၣ် ခိၣ်ကစၢ်ယွၤကဆိၣ်ဂ့ၤနသု, ခိၣ်ကစၢ်ကျီကဆိၣ်ဂ့ၤနသု, ကဲ မၤသ့အီၣ်အိၣ်ဆူၣ်ချ့လၢကိးဂၤဒဲး.